ထံၣ်ကိးဂၤဒဲး, လၢဂ့ၤ ဟါလၢဂ့ၤ, နၤလၢဂ့ၤ အိၣ်ဆူၣ်အိၣ်ချ့, ဒီပုၢ်ဝဲၢ် လၢဟဲနုာ်လီၤကွၢ် တၢ်ဟ့ၣ်ဂံၢ်ဟ့ၣ်ဘါ Karen State TV YouTube channel သ့ၣ်တဖၣ်, မ်ယွၤဆိၣ်ဂ့ၤသုကိးဒံကိးဂၤဒဲးတက့ၢ်. မ့ၢ်တၢ်ဆၢဂ့ၤဆၢဝါသုန့ၣ်လီၤ. တဂီၤညါအံၤန့ၣ် ယကဘၣ်တဲလီၤဒုးသ့ၣ်ညါနၢ်ဟူသုလၢတၢ်ကစီၣ်တစဲးဖိ, ဘၣ်မနုၤအဃိသတးလဲၣ်န့ၣ် ယဆိကမိၣ်သးန့ၣ် ယဆိကမိၣ်သးခီၣ်ထံးခါန့ၣ် ယတတဲလီၤတၢ်ကစီၣ်လၢၤဘၣ်. ဘၣ်ဆၣ်သနာ်က့န့ၣ် ပှၤအါဂၤဃ့ထီၣ်ဝဲ, ပှၤအါဂၤဃ့ထီၣ်ဝဲလၢ အဝဲယတဘၣ်ပတုာ်တၢ်ကစီၣ်ဘၣ်. ဘၣ်မနုၤအဃိသတးလဲၣ်န့ၣ် ယဆိကမိၣ်သးလၢယဲအီၤန့ၣ် တအဲၣ်ဒိးတဲဒၣ်လၢၤဘၣ်. သနာ်က့အီၤန့ၣ် တၢ်ကစီၣ်ဒီး ပှၤအါဂၤဃ့ထီၣ်ဝဲ, ပှၤကမျၢၢ်သ့ၣ် ထံဖိကီၢ်ဖိသ့ၣ် ခိၣ်နၢ်သ့ၣ်ဃ့ထီၣ်ဝဲ လၢယကဘၣ်စဲးတဲလီၤတၢ်လီၤ. ဒီးယတၢ်ကစီၣ်န့ၣ် ယပတုာ်အီၤတသ့ဒံးဘၣ်. အဃိသတးန့ၣ် ယကဘၣ်စဲးမၤဒံးအဃိသတးန့ၣ် ခါန့ၣ် ယကတဲလီၤန့ၢ်သုတၢ်ကစီၣ်တစဲး, ယကတဲလီၤန့ၢ်သုတၢ်ကစီၣ်န့ၣ် တၢ်ကစီၣ်ဒုန့ၣ် တၢ်ကဲထီၣ်သးလၢလါထီၣ် 3 သီလံနီၤ, တၢ်လီၢ်လၢသုးက့လွံၢ်တပၤ, တၢ်လီၢ်လၢသုးက့လွံၢ်လၢမ့ၢ်ဝဲဒၣ် ဖဲလါနိၣ်ဝ့ဘၢၣ်ထီၣ် 3 သီ 2022 အဝဲဘၣ်ဃးလၢဆၣ်ကဆီသုးက့ သုးရ့ၣ် 1 ဖဲန့ၣ်န့ၣ် ပသ့ၣ်ညါဘၣ်ဝဲဒၣ်လၢ အဝဲန့ၣ်န့ၣ် ဆၣ်ကဆီသုးက့သုးရ့ၣ် 1 န့ၣ် ခိးခးဒၣ် ဒုၣ်ဒါ, ဒုၣ်ဒါလၢမ့ၢ်ဝဲဒၣ် နအဖ စကစ စစ်ကောင်စီ အဃိသတးန့ၣ် အသုခိးခးဒၣ်ဒုၣ်ဒါဖဲတၢ်လီၢ်န့ၣ် တၢ်ဒုးကဲထီၣ်ဝဲဒၣ် ဖဲမုၢ်ဃ့ၢ်လီၤ 1 နၣ်ရံၣ်လီၤ. ဖဲလါထီၣ် 3 သီန့ၣ်န့ၣ် မုၢ်ဃ့ၢ်လီၤ 1 နၣ်ရံၣ်, မုၢ်ဃ့ၢ်လီၤ 2 နၣ်ရံၣ် sorry, မုၢ်ဃ့ၢ်လီၤ 2 နၣ်ရံၣ်ဃၣ်ဃၣ်ဖဲတၢ်လီၢ်န့ၣ်န့ၣ်, ဒီးတၢ်ဒုးန့ၣ် ယံာ်ဝဲဒၣ် 1 နၣ်ရံၣ်, တၢ်ဒုးန့ၣ်န့ၣ် ခိးခးဒၣ်ဒုၣ်ဒါဖဲတၢ်လီၢ်န့ၣ် ယံာ်ဝဲဒၣ် 1 နၣ်ရံၣ်, မ့ၢ်န့ၣ် တၢ်လီၢ်န့ၣ် ကိးဝဲဒၣ်မတၤလဲၣ်, တၢ်လီၢ်န့ၣ်န့ၣ် ကိးဝဲဒၣ်လၢ ကွံဝီၤဝၢ်တနၢ်ဆီ တနၢ်ဆီဃ့အဘၢၣ်စၢၤနီၤ, တနၢ်ဆီဃ့အဘၢၣ်စၢၤ, ကွံဝီၤဝၢ်ဒီးတနၢ်ဆီဃ့အဘၢၣ်စၢၤန့ၣ်, အန့ၣ် ဖဲတၢ်လီၢ်န့ၣ်န့ၣ် ပသ့ၣ်ညါဘၣ်လၢ ဒုၣ်ဒါန့ၣ်သံဒၣ်လွံၢ်ဂၤ, ဘၣ်ဒိဝဲဒၣ်ဃိးဂၤ, ဒုၣ်ဒါန့ၣ်သံဒၣ်လွံၢ်ဂၤ, ဒီးဘၣ်ဒိဝဲဒၣ်ဖဲန့ၣ်ဃိးဂၤ, ဒီးမ့မ့ၢ်လၢပပှၤလၢ ကီၢ်သူလ့ၤသုးမုၢ်ဒိၣ်လၢဆၣ်ကဆီသုးက့အီၤန့ၣ် တၢ်ဘၣ်ဒိဘၣ်ထံးတအိၣ်နီတဂၤဘၣ်. အဃိသတးတဲဒုးသ့ၣ်ညါနၢ်ဟူသု, အဝဲန့ၣ်န့ၣ်မ့ၢ်ဝဲဒၣ် ခီဖျိသးလၢဒုၣ်ဒါသ့ၣ်တဖၣ်န့ၣ် ဟဲနုာ်လီၤဝဲဒၣ်လၢ အဝဲပတၢ်လီၢ် လၢပပှၤကီၢ်သူလ့ၤသုးမုၢ်ဒိၣ်အတၢ်လီၢ်ဟီၣ်ကဝီၤ, ဒီးခဲခါန့ၣ် အသုသူဝဲဒၣ် ထိစံၣ်နီၤ, ထိစံၣ်န့ၣ်န့ၣ် ဝၢ်လီၤဟဲထီၣ်လၢပတၢ်လီၢ်ဟဲခးဝဲ, အဃိသတးန့ၣ် လၢတၢ်ဂ့ၢ်ဝဲန့ၣ်အဃိသတးန့ၣ် ကီၢ်သူလ့ၤသုးမုၢ်ဒိၣ်သ့ၣ်တဖၣ်န့ၣ် ခိးခးလီၤ. တၢ်လီၢ်လၢသုးက့လွံၢ်တကပၤန့ၣ် ခဲခါအံၤန့ၣ် အဝဲဒုၣ်ဒါအတၢ်ဟူးတၢ်ဂဲၤအါထီၣ်ဝဲဒၣ်ဒိၣ်မး, ဒုၣ်ဒါတၢ်ဟူးတၢ်ဂဲၤအါထီၣ်ဝဲဒၣ်ရၤမးနီၤ, တၢ်ဒုးန့ၣ် ဆူၣ်ထီၣ်ဝဲဒၣ်ဖဲခဲခါအံၤန့ၣ် ကွ့ၢ်ကွ့ၢ်လီၤ. ဒီးပတဲဒုးသ့ၣ်ညါဘၣ်နၢ်ဟူက့ၤ အဝဲထံဖိကီၢ်ဖိကမျၢၢ် ဒီး ယအဲၣ်ဒိးတဲဒုးသ့ၣ်ညါနၢ်ဟူဒီးသုထံဖိကီၢ်ဖိကမျၢၢ်လၢအသီတခါဒီး ဘၣ်ဃးလၢသုးက့ဃုလီၢ်ဟီၣ်ကဝီၤ အနီၢ်ကီၢ်န့ၣ် ယတဲသ့သုမးမးလီၤယၤန့ၣ်, အနီၢ်ကီၢ်န့ၣ် ယတအဲၣ်ဒိးတဲလီၤတၢ်ကစီၣ်နီၢ်ဆါလၢၤဘၣ်. ဒီးယမ့ၢ်တတဲဘၣ်န့ၣ် တသ့ဘၣ် ယကဘၣ်တဲ. ဒီးတၢ်သ့ၣ်တဖၣ်အံၤန့ၣ် တၢ်တမ့ၢ်တတီ တၢ်ကဘျံးကဘျၣ်သ့ၣ်တဖၣ်န့ၣ် ဟဲအါထီၣ်ဝဲဒၣ်ဒိၣ်မးလီၤ ဒီပုၢ်ဝဲၢ်သ့ၣ်. ခီဖျိသးလၢတၢ်တမ့ၢ်တတီဒီးတၢ်ကဘျံးကဘျၣ်သ့ၣ်တဖၣ်န့ၣ် ဟဲအါထီၣ် ဟဲအါထီၣ် ဟဲအါထီၣ်ဝဲဒၣ်လီၤန့ၣ်န့ၣ် ဆီၣ်သနံးဝဲဒၣ် ပကီၢ်သူလ့ၤသုးမုၢ်ဒိၣ်အံၤ အါထီၣ်ဝဲဒီး ယကွၢ်န့ၣ်တလၢခၢးအဃိသတး ပကီၢ်သူလ့ၤသုးမုၢ်ဒိၣ်ဃီန့ၣ်န့ၣ် ပမ့ၢ်က့ၤကွၢ်ကဒါက့ၤဃီန့ၣ်န့ၣ် အတၢ်လီၤတိၢ်လီၤကၢ်ဒီး အိၣ်ဒီဒူၣ်ဒီထၢစ့ၢ်ကီးလီၤ. တၢ်ကစၢ်ဒုးအိၣ်ထီၣ်ဝဲသီ, ဒုးအိၣ်ထီၣ်ဝဲသီဒီးတယံာ်ဒံးစ့ၢ်ကီးဘၣ်ဒီး တၢ်လီၤတိၢ်လီၤကၢ်အိၣ်ဝဲဒၣ်ဒီဒူၣ်စ့ၢ်ကီးလီၤ. ဘၣ်ဆၣ်လၢအတၢ်လီၤတိၢ်လီၤကၢ်အဖီခိၣ်န့ၣ်န့ၣ် ဒုၣ်ဒါန့ၣ် ဃုထံၣ်န့ၢ်အီၤအတၢ်လီၤတိၢ်လီၤကၢ်လီၤန့ၣ် ဒုၣ်ဒါန့ၣ်န့ၣ် ဂုာ်ကျဲးစၢးဆီၣ်သနံးဒၣ်ပကီၢ်သူလ့ၤသုးမုၢ်ဒိၣ်လီၤ. ဒီးလၢတၢ်ဂ့ၢ်ဝဲန့ၣ်အဃိသတးန့ၣ်န့ၣ် ပှၤအါဂၤဃ့ထီၣ်ဝဲလၢယကဘၣ်စဲးတဲတၢ်, ဒီးယကစဲးတဲတၢ်လီၤ. ဘၣ်ဆၣ်သနာ်က့ဒီး ယဲယတတဲဆူးတဲဆါပှၤညီဘၣ်, ယတဃုအ့ၣ်လိာ်သးဒီးပှၤညီဘၣ်, ယတဟးဆိၣ်ဟးထုပှၤညီဘၣ်, ယဆၢတဲာ်ဘၣ်ယသးကကနးနးလံ. ဘၣ်မနုၤအဃိသတးလဲၣ်န့ၣ် ပှၤတနီၤနီၤန့ၣ် ကွၢ်ယၤကမုာ်အိၣ် ကအဲၣ်ဘၣ်ယၤအိၣ်, ပှၤတနီၤနီၤကွၢ်ယၤတမုာ်ဘၣ်အိၣ် ဒီးကသးဟ့ယၤကအိၣ်ဝဲ, ဒီးပှၤလၢအအဲၣ်ဘၣ်ယၤမ့ၢ်ဂ့ၤ, ပှၤလၢအသးဟ့ယၤမ့ၢ်ဂ့ၤ, တဘၣ်တၢ်နီတမံၤဘၣ်. ဒီးယဲဒၣ်န့ၣ် ဖဲတၢ်ဘၣ်မနုၤ ပှၤလၢအသးဟ့ပှၤဘျီန့ၣ် မ့ၢ်ပဒုၣ်ပဒါလီၤ. မ့ၢ်ပဒုၣ်ပဒါအဃိသတးဘျီန့ၣ် ကွၢ်ဖဲအသုကသးဟ့ဝဲ သးဟ့ဒၣ်ဝဲတဘၣ်တၢ်နီတမံၤဘၣ်. တၢ်ဘၣ်မနုၤအဃိသတးလဲၣ်န့ၣ် ပဘၣ်လဲၤလၢတၢ်မ့ၢ်တၢ်တီတပၤန့ၣ်န့ၣ် ပကဘၣ်လဲၤတၢ်မ့ၢ်တၢ်တီလီၤနီၤ. ခဲအံၤန့ၣ် ယကအဲၣ်ဒိးတဲသု တၢ်ကစီၣ်တမံၤ လၢသုးက့ဃုဟီၣ်ကဝီၤပူၤ, အဃိသတးန့ၣ်န့ၣ် သုကနၣ်ဒီးသုပဲာ်ထံနီၤဖးအီၤ. ယဲဒၣ်ဒီး ယတဲသုတီတီလီၤ, ယတတဲကြီတၢ်ဘၣ်, ယတဲလီၤ ယတဲနီၢ်ကီၢ်လီၤ. ယတဲနီၢ်ကီၢ်လီၤ, ယတတဲကြီတၢ်ဘၣ်. ပှၤတနီၤနီၤကဆိကမိၣ်ဒၣ်လၢယတဲကြီတၢ်, ယတဲကြီတၢ်ဘၣ်. ခဲအံၤ ဒုၣ်ဒါသ့ၣ်တဖၣ်ဟဲအါထီၣ်ဝဲဒၣ်လၢသုးက့ဃုဟီၣ်ကဝီၤ BGF မ့ၢ်ဂ့ၤ, သုးမီၤစိရိၤ စစ်ကောင်စီ မ့ၢ်ဂ့ၤ, ခဲအံၤန့ၣ်န့ၣ် ဟဲသုးအါထီၣ်ဝဲသး အါအါဂီၢ်ဂီၢ်လီၤ. ဒီးအတၢ်ပညိၣ်တၢ်တိာ်ပာ်န့ၣ် ကဒုးလီၤပှီၢ်ကွံာ်ဝဲဒၣ် သုးက့ဃု ဘၣ်ဃးလၢကီၢ်သူလ့ၤသုးမုၢ်ဒိၣ် အတၢ်ကရၢကရိဝဲအံၤန့ၣ်န့ၣ် အသုကမၤဒၣ် နယ်မြေရှင်းလင်းရေး, နယ်မြေရှင်းလင်းရေး မ့ၢ်လီၤန့ၣ် အသုကမၤခွဲသိၣ်ခွဲပျီဝဲဒၣ် သုးက့ဃုဟီၣ်ကဝီၤ ဘၣ်ဃးလၢကီၢ်သူလ့ၤသုးမုၢ်ဒိၣ်အိၣ်တၢ်လီၢ်ဝဲအံၤန့ၣ်န့ၣ် ပယီၤန့ၣ်န့ၣ် ထီၣ်ဝဲဒၣ်တၢ်အိၣ်ဖှိၣ်ဝံၤလီၤန့ၣ်န့ၣ် ဆှၢထီၣ်ဝဲဒၣ်အသုးမုၢ်သံၣ်ဘိသ့ၣ်တဖၣ် ဒီး ခဲအံၤန့ၣ် ဒီပုၢ်ဝဲၢ်သ့ၣ် တၢ်လီၤသးအုးဖးဒိၣ်တခါလၢ ပပှၤကညီဖိအဂီၢ်, တၢ်လီၤသးအုးဖးဒိၣ်တခါလၢပပှၤကညီဖိအဂီၢ်န့ၣ် ဒ်လဲၣ်န့ၣ်န့ၣ် ခီဖျိသးလၢပဝဲပပှၤကညီတကလုာ်န့ၣ် တၢ်ဃူတၢ်ဖိးတအိၣ်ဘၣ်, တၢ်ဃူတၢ်ဖိးတအိၣ်ဘၣ်အဃိသတးဒီး ကဲတၢ်လီၤသးအုးတၢ်ဂ့ၢ်တခါလီၤ. ခဲအံၤန့ၣ် KNU KNLA လၢအခးစၢၤဝဲဒၣ်ကီၢ်သူလ့ၤသုးမုၢ်ဒိၣ်အတၢ် ဖဲသုးက့ဃုဟီၣ်ကဝီၤ သုးရ့ၣ် 17 မ့ၢ်ဂ့ၤ 18 မ့ၢ်ဂ့ၤ, သုးရ့ၣ်န့ၣ်အိၣ်ဝဲဒၣ် ပှဲၤရ့ၣ်လဲၣ်ဝဲယၤ သၢရ့ၣ်ဧါ လွံၢ်ရ့ၣ်ဧါနီၤ ဖဲသုးက့ဃုဟီၣ်ကဝီၤပူၤန့ၣ် သုးရ့ၣ်တဖၣ်န့ၣ်န့ၣ် အပူၤဝဲန့ၣ်န့ၣ် ခးစၢၤဝဲဒၣ် ကီၢ်သူလ့ၤသုးမုၢ်ဒိၣ်တၢ် မၤသကိးဖီၣ်လိာ်သးစုဒီးကီၢ်သူလ့ၤသုးမုၢ်ဒိၣ်ဒီး ခးဝဲဒၣ်အဒုၣ်အဒါလၢအမ့ၢ်ဝဲဒၣ် စစ်ကောင်စီ ဒီးဘၣ်ဆၣ်သနာ်က့န့ၣ် ခဲခါအံၤန့ၣ် ဘၣ်တၢ်ပတုာ်အီၤလံ. ခဲခါအံၤန့ၣ် ဘၣ်ဃးလၢ သုးက့ဃု အဟီၣ်ကဝီၤပူၤ သုးရ့ၣ်ကိးရ့ၣ်ဒဲး တၢ်ထုးထီၣ်ဝဲတၢ်ကလုၢ်တၢၢ်တၢၢ်ဖျုးဖျုးလၢ တဘၣ်ခးဝဲဒၣ် ပယီၤလၢၤဘၣ်. အဃိသတးန့ၣ်န့ၣ် ဘၣ်တၢ်အိၣ်ဖှိၣ်လီၤအီၤ, ဘၣ်တၢ်စံၣ်ညီၣ်တဲလီၤအီၤ, ဒီးပသ့ၣ်ညါဝဲဒၣ်လၢ သုးက့ဃု သုးခိၣ် ကိးဝဲဒၣ်လၢ ဘိယၤနၢၤ လဲၤထံၣ်အိၣ်သကိးလိာ်သးဒီး အဝဲ NCA သုးခိၣ်သုးနၢ်သ့ၣ်တဖၣ်ဝံၤ, ဒီးတၢၣ်ပီၣ်တၢၣ်ပီလိာ်သးဝံၤ, မ့ၢ်လီၤန့ၣ်န့ၣ် ဟဲက့ၤ ဒီးသိၣ်လီၤသီလီၤတဲလီၤဝဲဒၣ်လၢ သုးက့ဃုဟီၣ်ကဝီၤပူၤ သုးရ့ၣ်ကိးရ့ၣ်ဒဲး သုးဒ့ကိးဒ့ၣ်ဒဲး တဘၣ်ခးပယီၤလၢၤဘၣ်, ဒီးကဘၣ်ပတုာ်ဝဲ. အဃိသတးန့ၣ်န့ၣ် သုကနၣ်ဒီးသုပဲာ်ထံနီၤဖးဝဲတထံၣ် ဒီပုၢ်ဝဲၢ်, တၢ်အိၣ်သးသ့ၣ်တဖၣ်န့ၣ် မၤသးဒ်လဲၣ်, ဒီးသုပဲာ်ထံနီၤဖးဘၣ်ဝဲဒၣ်ဖဲန့ၣ်လီၤ. ဒီးပသ့ၣ်ညါဘၣ်ဝဲဒၣ်လၢသုးက့ဃု ဟီၣ်ကဝီၤသုးရ့ၣ်ကိးရ့ၣ်ဒဲး, ဒီးအဝဲပယီၤကဟ့ၣ်အသုလါဘူးလါလဲ, ပယီၤကဟ့ၣ်ဝဲဒၣ်လါဘူးလါလဲန့ၣ်န့ၣ် တဂၤန့ၣ်လၢက့ပယီၤန့ၣ်န့ၣ် ခံကလီၢ်ကး, ဒီးပသ့ၣ်ညါဘၣ်ဝဲဒၣ်လၢ ဘိယၤန့ၣ် လဲၤထုးထီၣ်ဝဲဒၣ် အဝဲပယီၤလါလဲလၢပယီၤဟ့ၣ်ဝဲဒၣ်အသုက့န့ၣ်န့ၣ်, ဘိယၤန့ၣ် ဒီး KNDO အသုးခိၣ်တဂၤ, မံၤယါလဲၣ် သးပ့ၤနီၣ် သးပ့ၤနီၣ်အမံၤနီၤ KNDO သုးခိၣ်တဂၤဒီး အအိၣ်ဒၣ် အဝဲအိၣ်ဝဲဒၣ်ဖဲ သုးခိၣ်စံလ့အဖီလာ်လီၤနီၤ. မ့ၢ်လီၤန့ၣ် အဆံးနီၣ်မ့ၢ်သုးခိၣ်စံလ့တစဲး, မ့ၢ်လီၤန့ၣ်ဒီး ဘိယၤန့ၣ် လဲၤထုးထီၣ်ဝဲဒၣ် အဝဲက့ လၢတၢ်လီၢ်လၢမီၣ်လမၠဲၣ် လဲၤထုးအီၣ်က့လၢပယီၤအိၣ်လၢမီၣ်လမၠဲၣ်, ဟဲက့ၤကၠီဝဲဒၣ်ဒီဒူၣ်, က့ပယီၤလၢလဲၤလၢတဲရၢၢ်ဖးဒိၣ်, တဲပီဘီဖးဒိၣ်န့ၣ် ဖးအါညါ, ဒီးဟဲက့ၤဟ့ၣ်နီၤလီၤဝဲဒၣ် အဝဲအသုးဖိသံၣ်ဖိသ့ၣ်တဖၣ်, ဒီးအသုးခိၣ်သုးနၢ်ဒီးသရၣ်သမါသ့ၣ်တဖၣ်, ဒီးတဲဝဲဒၣ်လၢသုတဘၣ်တဲဟူတဲသါတဲဒုးသ့ၣ်ညါပှၤညီနီတဂၤတဂ့ၤ ဒီးလၢတၢ်ဂ့ၢ်ဝဲန့ၣ်အဃိသတးန့ၣ် ပံးဝဲဒၣ်, အသုအီၣ်ဒၣ်ပယီၤလါလဲလၢဆၢကတီၢ်ခါအံၤန့ၣ် အီၣ်ခူသူၣ်ဝဲ, အီၣ်ခူသူၣ်ဝဲပယီၤလါလဲလၢဆၢကတီၢ်ခါအံၤအဃိသတးဒီး, န့ၣ်စးထီၣ်ဖဲန့ၣ် စးထီၣ်န့ၢ်ဝဲဒၣ်ပယီၤလါလဲ, တဘျီဃီအံၤန့ၣ်န့ၣ်, ကပတုာ်ကွံာ်ဝဲဒၣ်တၢ်ခးပယီၤ, အဝဲန့ၣ်မ့ၢ်ဒၣ်ပဒုၣ်ပဒါတၢ်ရဲၣ်တၢ်ကျဲၤနီၤ ဒီပုၢ်ဝဲၢ်နီၤ, ဘၣ်မနုၤအဃိသတးလဲၣ်န့ၣ် ပှၤထံၣ်ဝဲဒၣ်လၢ သုးက့ဃု KNU KNLA သ့ၣ်တဖၣ်န့ၣ် ပာ်ဖှိၣ်မၤသကိးဝဲဒၣ်ဒီး ကီၢ်သူလ့ၤ သုးမုၢ်ဒိၣ်ဒီးခးပယီၤ, အဃိသတးန့ၣ် ဒ်သိးသုတခးပယီၤလၢတဂ့ၤအဂီၢ်န့ၣ်, ပယီၤန့ၣ် ဒီး NCA ခိၣ်နၢ်သ့ၣ်တဖၣ်န့ၣ် အဝဲကးဘၢဝဲဒၣ် ပှၤသ့ၣ်တဖၣ်အံၤအမဲာ်သၣ်တက့ၢ်အဃိသတး, ဒီးပှၤသ့ၣ်တဖၣ်အံၤန့ၣ် ခးပယီၤတသ့လၢၤဘၣ်. ယတဲသုဝံၤလံတၢ်လၢ ဘိယၤနဲန့ၣ် မ့ၢ်ဒုၣ်ဒါဖးဒိၣ်တဂၤလီၤ. ဘိယၤနဲန့ၣ် အခီၣ်ထံးခါန့ၣ် ကဲဝဲဒၣ်ပယီၤအတၢ်မဲာ်ချံထီၣ်လၢယ့ပ့ၢ်ဆှါ ဒီးဖျိထီၣ်ဝဲဒၣ်ပ့ၢ်ဆှါတၢ်မၤလိ, ဒီးဟဲထီၣ်လၢပှၤကညီအကျါ, ဒီးဟဲဂ့ၤသး, ဒီးကဲထီၣ်ဘၣ်လၢသုးခိၣ်သုးနၢ်ဒီး, ဘၣ်မနုၤအဃိသတးလဲၣ်န့ၣ်, ဘၣ်မနုၤဘိယၤနဲန့ၣ် အကဲထီၣ်သုးခိၣ်သုးနၢ်လဲၣ် ခီဖျိသးလၢအ background လၢ NCA ခိၣ်နၢ်သ့ၣ်တဖၣ်, လၢအမၤသကိးဝဲဒီးပယီၤလၢကဲတ့ၢ်ပယီၤတၢ်မဲာ်ချံသ့ၣ်တဖၣ်န့ၣ်န့ၣ် တီခိၣ်ရိၣ်မဲဝဲဒၣ်လၢပှၤကညီကျါန့ၢ်လံအဃိသတးဒီးန့ၣ် ဘိယၤနဲလၢအကဲဒၣ်ပယီၤပ့ၢ်ဆှါတဂၤအံၤန့ၣ် အဝဲ ဘၣ်တၢ်တီၣ်ထီၣ်ကဒါလၢသုးခိၣ်န့ၣ်လီၤ. ဒီး တဘျီလၢ်လၢ်ဖဲအသုမ့ၢ်မၤသကိးတၢ်ဒီးကီၢ်သူလ့ၤသုးမုၢ်ဒိၣ်န့ၣ်န့ၣ်, အဝဲဒုၣ်ဒါမ့ၢ်ဟဲထီၣ်န့ၣ်န့ၣ် အသုလူၤတြီးဝဲဒီးလူၤဂၢၢ်ဝဲဒၣ်အမံၤဒ်သိးအမံၤကဖျါထီၣ်ဒီးအမံၤကဟူထီၣ်အဂီၢ်န့ၣ်လီၤ. ဘၣ်ဆၣ်သနာ်က့ တုၤမ့ၢ်လၢအဝဲဖီၣ်န့ၢ်ဝဲဒၣ်ဒုၣ်ဒါဝံၤဘျီန့ၣ်န့ၣ်, အဝဲဒုးအီၣ်ဝဲဒီးမ့ၢ်ဒီးထံဟ့ၣ်ဒၣ်ဒီးကျိၣ်ဒီးစ့လီၤန့ၣ် ပျၢ်က့ၤဝဲဒၣ်လီၤ. အဃိန့ၣ် ဒီပုၢ်ဝဲၢ် သုပဲာ်ထံနီၤဖးအီၤဘၣ်လီၤ. သုပဲာ်ထံနီၤဖးအီၤမ့ၢ်တဘၣ်ဒံးဘၣ်လီၤဒီး ယမၤပျးသုတဘၣ်လၢၤဘၣ်. ဘိယၤနဲလဲၤထုးထီၣ်ဝဲဒၣ်အလါဘူၣ်လါလဲ, လဲၤထုးထီၣ်ကျိၣ်စ့လၢတၢ်လီၢ်လၢမီၣ်လမၠဲၣ်, ဒီး KNDO သုးခိၣ်တဂၤ, အဃိသတးန့ၣ်န့ၣ် အသုဟဲက့ၤဟ့ၣ်ဝဲဒၣ်လါဘူၣ်လါလဲလီၤ. ဒီးလၢတၢ်ဂ့ၢ်ဝဲန့ၣ်အဃိသတးန့ၣ် ခါအံၤန့ၣ်န့ၣ် ပယီၤလၢအဟဲထီၣ်လၢသုးက့ဃုဟီၣ်ကဝီၤန့ၣ်န့ၣ်, ဒီးကဟဲနုာ်လီၤခးဝဲဒၣ် အဝဲကီၢ်သူလ့ၤသုးမုၢ်ဒိၣ်ဝဲန့ၣ်, အဝဲန့ၣ်န့ၣ် ဘိယၤနဲသ့ၣ်အဖှဲးအိးထီၣ်န့ၢ်ဝဲဒၣ်အကျဲန့ၣ်လီၤ ပသ့ၣ်ညါဘၣ်. ခဲခါန့ၣ် ဘိယၤနဲအဖှဲးအိးထီၣ်န့ၢ်ဝဲဒၣ်အကျဲ, ဒီးပယီၤန့ၣ်ဟဲသုးအီၣ်သးကတၢၢ်ကတၢၢ်ဒီးပှဲၤပှဲၤလီၤခဲအံၤ, ဒီးပယီၤန့ၣ်ဆီလီၤဝဲဒၣ်အဂံၢ်ဘါအါမး, ဒီးကတပျုာ်ဝဲဒၣ် ကီၢ်သူလ့ၤသုးမုၢ်ဒိၣ်လၢအဆိအချ့လီၤ. ဘၣ်မနုၤအသ့ၣ်ညါလၢကီၢ်သူလ့ၤသုးမုၢ်ဒိၣ်န့ၣ် အဂံၢ်အဘါအိၣ်ထဲလဲၣ်ထဲလဲၣ်, ဒီးအတၢ်စုကဝဲၤဒ်လဲၣ်, ဒီးပယီၤန့ၣ်သ့ၣ်ညါဝဲ, ပယီၤန့ၣ်သ့ၣ်ညါဝဲလၢကျဲဒ်လဲၣ်န့ၣ်, ခီဖျိသးလၢ ဘိယၤနဲအပှၤသ့ၣ်တဖၣ်န့ၣ်န့ၣ် မၤသကိးတၢ်ဒီးကီၢ်သူလ့ၤသုးမုၢ်ဒိၣ်ဒီးသ့ၣ်ညါဝဲကီၢ်သူလ့ၤသုးမုၢ်ဒိၣ်တၢ်အိၣ်သးအကျဲအဘိဘိ ကပၤကပၤဒီးကဲဝဲတၢ်မဲာ်ချံလၢပယီၤအဂီၢ်အဃိသတးန့ၣ်န့ၣ်, ခါန့ၣ်ပယီၤန့ၣ်သ့ၣ်ညါဝဲဒၣ် ကီၢ်သူလ့ၤသုးမုၢ်ဒိၣ်ဂံၢ်ဘါအိၣ်ဒ်လဲၣ်ဒ်လဲၣ်လံအဃိသတးဒီး ဟဲသုးထီၣ်သးဒီး ဘၣ်တၢ်ပျဲအီၤလၢ အဝဲ သုးက့ဃုသုးရ့ၣ်သ့ၣ်တဖၣ်, သုးရ့ၣ်သ့ၣ်တဖၣ်န့ၣ်န့ၣ် ပျဲဝဲဒၣ်ပယီၤဂ့ၤဂ့ၤဘၣ်ဘၣ်လီၤ ဆၢကတီၢ်ခဲအံၤနီၤ, တခးစၢၤလၢအဝဲကီၢ်သူလ့ၤတၢ်လၢၤဘၣ်, ဒီး KNU KNLA သုးရ့ၣ်ဘၣ်န့ၣ်န့ၣ် တခးစၢၤလၢကီၢ်သူလ့ၤတၢ်ဘၣ်, ဒီးပျဲဝဲဒၣ်ပယီၤန့ၣ်လီၤ. ဘၣ်ဆၣ်သနာ်က့အီၤဒုးမ့ၢ်လၢအကျါတနီၤနီၤအီၤဒုး မ့ၢ်အသူၣ်အသးကအိၣ်ဒီးပှၤကညီဒီး ကီၢ်သူလ့ၤဒီး ကမၤစၢၤကီၢ်သူလ့ၤလၢတၢ်ခူသူၣ်ကအိၣ်တနီၤနီၤစ့ၢ်ကီးအီၤဒုး ပတယာ်တဘၣ်ဘၣ်. ဘၣ်ဆၣ်သနာ်က့ မ့မ့ၢ်လၢအဒုၣ်အဒါ မ့မ့ၢ်အခိၣ်အနၢ် လၢတၢ်ဖီခိၣ်ဒီး တဲလီၤဝဲတဲတဲဖျုးဖျုးအဃိ ပဒိးန့ၢ်ဘၣ်တၢ်ကစီၣ်လီၤတံၢ်လီၤဆဲးလီၤ. အဃိသတးန့ၣ်န့ၣ် တမ့ၢ်လၢယတဲကၠီၣ်သုဘၣ်, တမ့ၢ်ယတဲလီၤဖးတၢ်ဘၣ်, တမ့ၢ်လၢယတဲကစၢ်ထီၣ်ခံဘၣ်, ယတဲဒၣ်အိၣ်ဒီးအထီၣ်အထါအသဲၣ်သ့ၣ်ကကနၤနၤလီၤနီၤ. အဃိသတးန့ၣ်န့ၣ် အဝဲန့ၣ်န့ၣ် ယတတဲနၢ်ကၠိတၢ်ဘၣ်, ယတဲဒုးသ့ၣ်ညါထံဖိကီၢ်ဖိကမျၢၢ်လီၤ. အဃိသတးန့ၣ် ကီၢ်သူလ့ၤသုးမုၢ်ဒိၣ်လၢအအိၣ်ထီၣ်တဖုန့ၣ်န့ၣ် ကဲဝဲဒၣ်တၢ်ကီတၢ်ခဲတၢ်တြီမၤတံာ်တာ်လၢပဒုၣ်ပဒါအဂီၢ်ဒိၣ်ဒိၣ်လီၤ. ကဲထီၣ်တၢ်တြီမၤတံာ်တာ်လၢ NCA ခိၣ်နၢ်သ့ၣ်တဖၣ်အဂီၢ်ဒိၣ်ဒိၣ်မုၢ်မုၢ်လီၤ. ဘၣ်မနုၤအဃိသတးလဲၣ်န့ၣ် NCA အတၢ်ကရၢကရိဝဲအံၤ မ့ၢ်လီၤပှီၢ်သၢပျၢၤန့ၣ် ပယီၤန့ၣ်န့ၣ် အဂံၢ်အဘါကလီၤပှီၢ်ဝဲစ့ၢ်ကီးလီၤ. NCA အတၢ်ကရၢကရိဝဲမ့ၢ်လီၤပှီၢ်လံလီၤန့ၣ်န့ၣ် BGF အတၢ်ကရၢကရိကလီၤပှီၢ်ဝဲစ့ၢ်ကီးလီၤ. NCA အတၢ်ကရၢကရိဒီး BGF အတၢ်ကရၢကရိဝဲမ့ၢ်လီၤပှီၢ်လံလီၤန့ၣ်န့ၣ် ပယီၤအတၢ်ကရၢကရိစ့ၢ်ကီးကလီၤပှီၢ်လီၤ. ဘၣ်မနုၤအဃိသတးလဲၣ်န့ၣ် ကလုာ်ဒူၣ်ခဲလၢာ်ကျါ ဒီးပှၤဖီၣ်စုကဝဲၤခဲလၢာ်ကျါန့ၣ် ပယီၤအဒုးဘၣ်ဒၣ်နးကတၢၢ်န့ၣ် မ့ၢ်ဝဲဒၣ်ပကီၢ်သူလ့ၤသုးမုၢ်ဒိၣ်လီၤ. ပပှၤကညီသုးအံၤန့ၣ် ပယီၤဒုးဘၣ်နးကတၢၢ်လီၤ. ဒီးပယီၤဒုးဘၣ်ကီကတၢၢ်လီၤ. ခီဖျိသးလၢအတၢ်ကူၣ်ဘၣ်ကူၣ်သ့အိၣ်, ဒီးအဘူၣ်တၢ်, ဒီးအဖျဲး, ဒီးအသ့ၣ်ညါကစၢ်ယွၤ, ဒီးယွၤအိၣ်ဒီးအသုဝဲသ့ၣ်အဃိ, ပယီၤန့ၣ်န့ၣ် မၤလီၤဖးသုဝဲဒၣ်. ပှၤသ့ၣ်တဖၣ်အံၤန့ၣ်န့ၣ် န့ၢ်န့ၣ် သူၣ်ခုသးခုဝဲဒၣ်ဒိၣ်မးလီၤ ဒီပုၢ်ဝဲၢ်သ့ၣ်တဖၣ်နီၤ. လၢတၢ်ဂ့ၢ်ဝဲန့ၣ်အဃိသတးန့ၣ် လၢတၢ်ဂ့ၢ်ဝဲန့ၣ်အဃိသတးန့ၣ် ဒ်သိးဒီး ပကီၢ်သူလ့ၤသုးဖိသံၣ်ဖိသ့ၣ်တဖၣ်ဒီးပပှၤကညီဖိအံၤ သုတဃူတဖိးထီၣ်တဂ့ၤအဂီၢ်န့ၣ်န့ၣ် ပယီၤန့ၣ်န့ၣ် ဂုာ်ကျဲးစၢး သူဝဲဒၣ်ဒုးအိၣ်ထီၣ်ဝဲဒၣ်တၢ်သဘံၣ်သဘုၣ် လၢ social media မ့ၢ်ဂ့ၤ, လၢခိၣ်နၢ်ကျါမ့ၢ်ဂ့ၤ, လၢသုးဖိသံၣ်ဖိအကျါသ့ၣ်တဖၣ်မ့ၢ်ဂ့ၤ, ဒုးအိၣ်ထီၣ်ဝဲဒၣ်တၢ်သဘံၣ်သဘုၣ်သ့ၣ်တဖၣ်လီၤ. လၢတၢ်ဂ့ၢ်ဝဲန့ၣ်အဃိ ပှၤလၢအမၤ social media သ့ၣ်တဖၣ်လၢ အအိၣ်လၢ NCA အိၣ်တပၤန့ၣ် တၢ်ပှၤသ့ၣ်တဖၣ်န့ၣ် ခီဖျိသးလၢ NCA ခိၣ်နၢ်သ့ၣ်တဖၣ် သွ့အီၤလၢသဘီတယါဒီး သွ့အီၤလၢတခီဒ့တခီပၤ, ဒီးဒ်သိးပှၤမၤမ့ၢ်လဲၣ်, ပယီၤကိးလၢမ့ၢ်လဲၣ်, အဝဲန့ၣ် တၢ်မၤကဒါဝဲမဲာ်, အဃိသတးဒီး လီၤဂာ်ဒ်သိးဆီ ဒီပုၢ်ဝဲၢ်ခံဘ့ၣ်, ပှၤဖူသူအမဲာ်တဘ့ၣ်ဒီး ပှၤတဖူသူအမဲာ်တဘၣ်တဘ့ၣ်, ဒီးဆဲးထူလီၤက့ၤသးလီၤ. လၢတၢ်ဂ့ၢ်ဝဲန့ၣ်အဃိသတးန့ၣ်န့ၣ် ဒီပုၢ်ဝဲၢ်လၢမၤတၢ်လၢ social media လၢတဲလီၤတၢ်ကစီၣ်သ့ၣ်တဖၣ် အိၣ်ဒီးသုတၢ်ပဲာ်ထံနီၤဖးလၢအဂ့ၤကတၢၢ်, ဆိကမိၣ်ကွၢ်ထံအီၤ, ဘၣ်မနုၤအဃိသတးန့ၣ် အနီၢ်ကီၢ်န့ၣ် ယၤန့ၣ် ယတအဲၣ်ဒိးတဲလီၤတၢ်ဘၣ်, ဒီးယထံၣ်လၢတၢ်သ့ၣ်တဖၣ်အံၤန့ၣ် တဘၣ်တပိၤဘၣ်အဃိသတးန့ၣ် ဒီးပှၤအါဂၤဃ့ထီၣ်လၢယကဘၣ်တဲအဃိသတးဒီး ယတဲလီၤ. သုမ့ၢ်ဘၣ်သးဟဲဆိၣ်ယၤ သုဆိၣ်ယၤန့ၣ်, သုမ့ၢ်ဘၣ်သးဟဲတဲအၢတဲသီယၤ တဲယၤန့ၣ်, ဖဲသုကမၤတမံၤမံၤန့ၣ် သုမၤသ့, ဘၣ်မနုၤအဃိသတးလဲၣ်န့ၣ်, သုသးမ့ၢ်တလီၤပှၤကညီဖိအသးဘၣ်, သုမ့ၢ်တအဲၣ်သုပှၤကလုာ်ဘၣ်, သုမ့ၢ်အဲၣ်သုဒုၣ်သုဒါန့ၣ်န့ၣ်, ကွၢ်လၢသုကမၤယၤ သုကတဲယၤန့ၣ် ယတူၢ်ကဲလီၤ. ဘၣ်မနုၤအဃိသတးလဲၣ် တၢ်လၢပဒုၣ်ပဒါန့ၣ်န့ၣ် အမူဒါအိၣ်လၢပကဘၣ်မၤဆီၣ်သနံးပှၤလီၤ. ပဝဲဒၣ်နာ်က့ ပမူဒါအိၣ်လၢပဒုၣ်ပဒါန့ၣ်န့ၣ် ပကဘၣ်ဆီၣ်သနံးကဒါအီၤလီၤ. အဃိသတးန့ၣ်န့ၣ် ပတတူၢ်ဆူလၢသုဖီလာ်ဘၣ်, ပတတူၢ်ဃၣ်ပသးဘၣ်, ပတဒုးထီၣ်လၢသုမဲာ်ညါဒီးတီၤလီၤခီၣ်ဒီး အဝဲတူၢ်ဆူသးလၢသုမဲာ်ညါဘၣ်. ဒ်သိးဒီးပဒုၣ်ပဒါအတၢ်ရဲၣ်တၢ်ကျဲၤအိၣ်သိးန့ၣ်န့ၣ် ပဝဲဒၣ်နာ်က့သ့ၣ် ပတၢ်ရဲၣ်တၢ်ကျဲၤ အိၣ်ဒၣ်ကစီဒီစ့ၢ်ကီးလီၤ. လၢတၢ်ဂ့ၢ်ဝဲန့ၣ်အဃိ ဒီး ဖဲပဝဲတသီခံသီအံၤန့ၣ်န့ၣ် ပသ့ၣ်ညါဘၣ်ဝဲဒၣ် လၢသုးက့ယဲၢ်ဟီၣ်ကဝီၤသ့ၣ်တဖၣ် ဒီးပယီၤသ့ၣ်တဖၣ်န့ၣ် လဲၤစၢၤလီၤဒၣ်မ့ၣ်ပိၢ် လၢသုးက့ယဲၢ်ဟီၣ်ကဝီၤတၢ်လီၢ်အိၣ်ဝဲဒၣ်ခံတီၤသၢတီၤဃၣ်ဃၣ်ညါ, ဒီးကဲထီၣ်ဝဲဒၣ်ထံဖိကီၢ်ဖိအတၢ်ဘၣ်ယိၣ်ဘၣ်ဘီတၢ်ပျံၤတၢ်ဖုးဖးဒိၣ်တခါလီၤ. ဒီးယအဲၣ်ဒိးတဲဒ်အံၤတခါ, ယအဲၣ်ဒိးတဲဒ်အံၤတခါန့ၣ်န့ၣ် ဒ်သိးသုးက့ယဲၢ်ဟီၣ်ကဝီၤန့ၣ်န့ၣ် အဝဲန့ၣ်န့ၣ် သုးခိၣ်ဘီကၠီၤဟဲနာ်က့သ့ၣ်န့ၣ် လိၣ်ယဲၢ် သုးခိၣ်ဘီကၠီၤဟဲန့ၣ်န့ၣ် ကဲဒၣ်သုးရိမဲခိၣ်ကျၢၢ်ခံဂၤတဂၤ, ဒီးတၢန့ၣ်န့ၣ်မ့ၢ်ဒၣ် အဝဲဖုကၠီနံၤ, ခံဂၤတဂၤန့ၣ် ဖုဘီ, ဖုကၠီနံၤလဲၤကျဲမ့ၢ်တဘၣ်န့ၣ် ဖုဘီကဘၣ်လဲၤကျဲကဘၣ်ဘၣ်, ဘၣ်ဆၣ်သနာ်က့န့ၣ် ဖုဘီန့ၣ်န့ၣ် အဝဲလဲၤကျဲန့ၣ်န့ၣ် ကဲထီၣ်ဒၣ်ကျဲန့ၣ်န့ၣ် အဖးဆဲးဖးသးခံဘိ အခီၣ်န့ၣ်န့ၣ် အိၣ်ဝဲဒၣ် ခံပၤန့ၣ် ကဘၣ်လဲၤဒၣ်န့ၣ်န့ၣ် ခီယီၢ်ဝဲဒၣ်ချံခိၣ်န့ၣ်ခံပၤ, ယီၢ်ဝဲဒၣ်လၢ ကီၢ်သူလ့ၤသုးမုၢ်ဒိၣ်အိၣ်န့ၣ်တကပၤ, ဒီးယီၢ်စ့ၢ်ကီးလၢ NCA အအိၣ်န့ၣ်တကပၤ, ဒီးအတၢ်န့ၣ်လဲၤသးခံကပၤ, ဖုဘီန့ၣ်န့ၣ် ကွၢ်ဝဲဒၣ်လၢကျဲလၢအဝဲတကပၤဃီန့ၣ် သုးက့ယဲၢ်အဖှဲးန့ၣ် ဘၣ်မၤတၢ်လၢပှၤကလုာ်အဂီၢ်ဆၢကတီၢ်န့ၣ်ဘၣ်လံ, ဘၣ်မၤပျိးဒုၣ်ဒါန့ၣ်ဘၣ်လံ, ကျဲလၢအဝဲတကပၤဃီန့ၣ်န့ၣ် NCA ထုးဃာ်အီၤလၢဘၣ်ဃးလၢ တၢ်ကးဘၢဃာ်အမဲာ်ဒီးကျိၣ်ဒီးစ့ ခီဖျိသးလၢကျိၣ်စ့ကးဘၢဃာ်သုဝဲသ့ၣ်အမဲာ်သၣ်အဃိသတးဒီး အတၢ်ကဲထီၣ်သးတၢ်တ့ၢ်တၢ်အိၣ်ဒၣ်ဖဲန့ၣ်ခံကပၤ, ကွၢ်လၢအံၤတပၤဒီး ယပှၤကလုာ်, ကွၢ်လၢတပၤဒီးက့, အဃိသတးန့ၣ် ယဲယတဲသုရှဲရှဲလီၤ သုကနၣ်ကွၢ်, သုကနၣ်ဒီး သုပဲာ်ထံနီၤဖးကွၢ်လၢအဂ့ၤကတၢၢ်န့ၣ်န့ၣ်, သနာ်က့န့ၣ် ကလိလိသုကဟဲဆိၣ်ယၤထုယၤ ကလိလိသုကဟဲတဲတရီတပါယၤန့ၣ်န့ၣ်, ဒီး ပဲာ်ထံနီၤဖးလၢအဂ့ၤကတၢၢ်, ဒီး သုကနၣ်ယတဲဒၣ်မ့ၢ်တဘၣ်ဝဲဒီး သုမ့ၢ်ဘၣ်သးဟဲတဲဆၢယၤတဲယၤသ့, သုမ့ၢ်ဘၣ်သးဟဲဆိၣ်ယၤသုဆိၣ်ယၤသ့, ဖဲသုကအဲၣ်ဒိးမၤယၤတမံၤမံၤသုမၤသ့, ဘၣ်မနုၤအဃိသတးန့ၣ် ယဲဒၣ်န့ၣ် ယထံၣ်ကယၤန့ၣ်ဒီး ယသ့ၣ်ညါကယၤန့ၣ်အဃိသတးဒီး ယတဲယၤန့ၣ်လီၤ. အဃိသတးန့ၣ် သုကနၣ်မုာ်ဧါတမုာ်ဧါဒီး ယတကျၢၤဘၣ်. အဃိသတးန့ၣ် မ့မ့ၢ်သုးက့ယဲၢ်ဟီၣ်ကဝီၤန့ၣ် ယီၢ်ချံခိၣ်ခံကပၤ ယီၢ်ဝဲဒၣ်လၢ ကီၢ်သူလ့ၤအိၣ်လၢကဘၣ်မၤစၢၤပှၤကလုာ်တကပၤ, ယီၢ်ဝဲဒၣ်လၢ NC အိၣ်လၢ ဘၣ်ဃးလၢကျိၣ်ဖိစ့ဖိတၢ်ဂ့ၢ်တကပၤ, ခံကပၤ, လၢတၢ်ဂ့ၢ်ဝဲဒၣ်အဃိသတးန့ၣ် ပယီၤန့ၣ် တယာ်အီၤတဘၣ်ဘၣ်. အဃိသတးန့ၣ် ပယီၤန့ၣ် ဖျိးကၠါဖုအီၤတဘျီတဘျီယၤန့ၣ် ပယီၤဟဲကွံာ်လီၤဒီးမ့ၣ်ပိၢ်ဒီးကဘီယူၤ ပသ့ၣ်ညါဘၣ်ဒၣ်စ့ၢ်ကီးလီၤ. ဒီးတမံၤဂ့ၤတမံၤဂ့ၤ ဝဲဒၣ်န့ၣ် ပကအဲၣ်ဒိးဟ့ၣ်ဂံၢ်ဟ့ၣ်ဘါဂ့ၤ သုးက့ယဲၢ် သုးဖိသံၣ်ဖိခိၣ်နၢ်ဒီးသိၣ်ဒူဒ်အံၤ, မ်ပသုတဆၢထၢၣ် ယီၢ်ချံခိၣ်ခံကပၤတဂ့ၤ. ဆၢထၢၣ်အီၤလိၤလိၤလၢပပှၤကလုာ် ပပှၤကညီ အအိၣ်တကပၤလိၤလိၤဘျၢဘျၢန့ၣ် မ့ၢ်ယကတၢ်ကတိၤဟ့ၣ်ဂံၢ်ဟ့ၣ်ဘါသုန့ၣ်လီၤ. မ့မ့ၢ်လၢသုးက့ဃုဟီၣ်ကဝီၤဒုး ဘၣ်ဃးလၢ KNU KNLA သ့ၣ်တဖၣ်န့ၣ် အသုဆၢတဲာ်လီၤအသုသးလၢ ကဂဲၤဆၢလၢပယီၤအိၣ်တဲာ်တဲာ်ဖျုးဖျုး, ဒီးပယီၤကဟ့ၣ်အီၤလါဘူၣ်လါလဲ, ဒီးပယီၤန့ၣ်လဲၤထုးအီၤလါလဲဝံၤလံ, ဟဲက့ၤကၠီၤစ့ဒီဒူၣ်လံ. အဃိသတးန့ၣ် လၢတၢ်ဂ့ၢ်ဝဲန့ၣ်အဃိ တမၤသကိးတၢ်ဒီးကီၢ်သူလ့ၤသုးမုၢ်ဒိၣ်လၢၤဘၣ်န့ၣ် မ့ၢ်ယတၢ်တဲဒုးသ့ၣ်ညါနၢ်ဟူထံဖိကီၢ်ဖိကမျၢၢ်လီၤ. ထံဖိကီၢ်ဖိကမျၢၢ်သ့ၣ်တဖၣ် သုသးတဒ့ဒီတဂ့ၤ, သုမ့ၢ်တနာ်ယၤဘၣ်န့ၣ်န့ၣ် ကွၢ်လီၤသံကွၢ်ခိၣ်နၢ်လၢအဒိၣ် ခိၣ်နၢ်လၢထံလီၢ်ကီၢ်ပူၤသ့ၣ်တဖၣ်န့ၣ် သံကွၢ်သမံသမိးလီၤတံၢ်လီၤဆဲး, သုကသ့ၣ်ညါဘၣ်လီၤ. အဃိသတးန့ၣ် ယအဲၣ်ဒိးတဲဒုးသ့ၣ်ညါနၢ်ဟူတၢ်ကစီၣ် လၢမုၢ်တဂီၤညါကမ့ၢ်အပှဲၤလီၤ. မ်ကစၢ်ယွၤဆိၣ်ဂ့ၤဆိၣ်ဝါပှၤဒိကနၣ်တၢ်ဖိသ့ၣ်တဖၣ် ကိးဒံကိးဂၤဒဲးတက့ၢ်. တၢ်ဘျုးလီၤ.